တဟါညါန့ၣ် ဝဲဖုကကြီ ကတဲဒၣ် နၢ်ဃု, ဝဲ ပှၤတဲဝဲဒၣ် ပှၤဒီတကိးအိၣ်လွံၢ်ဂၤ, အအိၣ်တဝီတဂၤတဖျၢၣ်ယါန့ၣ်မး, လၢညါန့ၣ် အဲၣ်လိာ်သး ပိာ်လိာ်သးခံ အီသံးဒ်သိးလီၤ, အီသံးဒ်သိး အီဘံယၤဒ်သိး လဲၤဒ်သိး အဲၣ်လိာ်သးတပှၢ်, တၢ်တဘျီန့ၣ် အတကိးအဝဲတဂၤန့ၣ် လဲၤထီၣ်ကဒါလၢ ပမ့ၢ်တဲတၢ်ကတိၤလၢလၢ မဲဆီးတဂၤ, အအိၣ်လၢကၣ်ဆနၣ်ဘူလံတဂၤ, မ့ၢ်အိၣ်လၢဃိၣ်သၢဖျၢၣ်ဖီလာ်တဂၤ, မ့ၢ်အဝဲတဂၤအိၣ်ဒၣ်လၢဃိၣ်သၢဖျၢၣ်ဖီလာ် ပတတဲလၢၤဘၣ် အိၣ်ဒၣ်လၢကၠးအ့စံးကံတဂၤဒီး အိၣ်လွံၢ်ဂၤနီၤ, အိၣ်လွံၢ်ဂၤဘျီ အတကိးလၢဃိၣ်သၢဖျၢၣ်တဂၤ လၢညါန့ၣ် ပိာ်လိာ်သးဖဲဃိၣ်သၢဖျၢၣ်ဖီခိၣ်လီၤမး, အီဒၣ်ဒ်သိး ဆဲကစၢ်န့ၣ် မၤနီၣ်ဘၣ်လံ, လွံၢ်ဂၤန့ၣ် မၢလီၤဝဲလွံၢ်ကိး, ဆ့ၣ်နီၤအီဒ်သိး, အီဒ်သိးဝံၤဘျီဒုး တုၤလၢအဝဲသ့ၣ်လီၤဖးလိာ်သး ဘၣ်လဲၤလၢမဲဆီး ဘၣ်လဲၤလၢ အဝဲ ကၣ်ဆနၣ်ဘူလံ ဒီးဘၣ်ဟးက့ၤလီၤလၢကၠးအ့ဒီး ဃိၣ်သၢဖျၢၣ်န့ၣ် အိၣ်ထီၣ်တဂၤဒီး, ဃိၣ်သၢဖျၢၣ်အိၣ်ထီၣ်တဂၤဘျီ နံၣ်သီလါသီလၢနီၤ, ဘၣ်လၢနံၣ်ထီၣ်သီဘၣ်ဆဲကစၢ်တဂၤန့ၣ် မၤနီၣ်ဘၣ်ညါက့နၤ, အဝဲလဲၤလၢဆဲပူၤတိၣ်, အဝဲလဲၤလၢဆဲပူၤဘျီဒီး အဝဲမၢလီၤသံး, အလဲၤတၢ်ပှဲၤဂၤလီၤန့ၣ်, အလဲၤတဂၤလီၤ, အတကိးလဲၤမၤတၢ်မၤဃၣ်ဃၢၤနီၤ, အတကိးဒုးတအိၣ်လၢၤဘၣ်, အဝဲမၢလီၤ, အဝဲတဲန့ၣ်ဆဲကစၢ် မၢလီၤကဒါသၢကိးလဲၣ်, လၢညါအီလွံၢ်ကိးလီၤ နီၢ်လွံၢ်ဂၤ, အဝဲမၢလီၤကဒါသၢကိး, မၢလီၤဒီးမၢလီၤလွံၢ်ကိး သၢကိးလီၤ, ယဲယဒုးသ့လံတဲဝဲဒၣ်, ယဲယဒုးသ့လံ, ယအီန့ၣ်ယတကိးဂီၢ် ယတကိးလဲၤလၢမဲဆီးတဂၤ အိၣ်လၢကၣ်ဆနၣ်ဘူလံတဂၤ အိၣ်လၢကၠးအ့စံးကံတဂၤ ယဲယအိၣ်ဃိၣ်သၢဖျၢၣ်, ယဲယဒုးသ့လံ, နံၣ်သီလါသီမး, ဆီတလဲတၢ်မူ, အဝဲဒုးသ့လံ, အဝဲန့ၣ် ဘၣ်သးလၢ တၢ်အိၣ်မူကဂ့ၤထီၣ်န့ၣ်မး, အဝဲတအီသံးလၢၤဘၣ်, အဝဲတအီသံး, ဒုးဝဲသ့ဖျါလီၤဝဲန့ၣ်, အဝဲဒုးဝဲဖျါ, တၢ်မ့ၢ်အီန့ၢ်အတကိးဂီၢ်, အတကိးအိၣ်လၢမဲဆီးတဂၤ, မဲဆီးတဂၤ လၢကၣ်ဆနၣ်ဘူလံတဂၤဒီး လၢကၠးအ့စံးကံတဂၤ, အဝဲ ဆဲကစၢ်တဂၤလီၤတမံၤဘၣ်အီၤက့နၤ, ကိးဘျီကိးဘျီသုအီသံးသုအီလွံၢ်ကိးလွံၢ်ကိးဒီး နမၢလီၤသၢကိးဘၣ်မနုၤလဲၣ်တဲဝဲဒၣ်, ယဲယဒုးသ့လံမးတဲဝဲဒၣ်, ယအီန့ၢ်ယတကိးဂီၢ်ဒၣ်လီၤ, နအီန့ၢ်နတကိးဂီၢ်ဒီး နတကိးတဟဲအီၤ, ယအီယတကိးဂီၢ်, ယၤန့ၣ်ယဒုးလံတဲဝဲဒၣ်, နံၣ်သီလါသီ, နံၣ်သီလါ, အဝဲအီယတကိးဂီၢ် သၢကိးဘျီက့ၤဝဲလွံၢ်ခီခီယၤ တၢ်ဂ့ၢ်န့ၣ်ဒုး ယကနၣ်လၢကတၢၢ်ဖဲန့ၣ်, နီၢ်ကစၢ်တအီလၢၤဘၣ်န့ၣ်, တအီလၢၤဘၣ်စ့စ့လီၤဝဲန့ၣ်, တအီဝဲနီတစဲးလီၤ, အဲၣ်ဘၣ်သမူသကိးဖီခိၣ်န့ၣ် အီန့ၢ်သကိးဂီၢ်, တဲဝဲ ဘၣ်ကိးအီန့ၢ်ဆူၣ်န့ၣ်, တၢ်ဂ့ၢ်န့ၣ်ကအိၣ်ဒ်န့ၣ်, ကတၢၢ်ဖဲန့ၣ်နီၤ တၢ်ဘျုး, ယကတဲဘၣ်